အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ ဝဲပှၤပှၤတံၢ်ဖံဖုလၢလာ်လၢထါ လၢအဘူးလၢအစ့ ကီလၢ်ဂၤကီလၢ်တီ တၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ မုၢ်နံၤမုၢ်သီ 30 လါ ဒ့ၣ်ညါ လီၤဝဲဒၣ် 4 သီလံကနံၣ်ညါနီၤ 4 သီ 4 နံၤလံ နံၣ် 2064 တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ် လၢမုၢ် 4 နံၤမုၢ် 5 နံၤ လၢ สถานีวิทยุ FM 104.50 เมกะเฮิรตซ์ လၢ วัดฝายหิน ဝ့ၢ်ကံၢ်မဲပူၤ အဝဲဒၣ်ဟံးန့ၢ်တၢ်စီတၢ်ဆှံလၢပတိ အဝဲဒၣ်ပျၢ်ထီၣ်ဝဲမ့ၢ်ပတိပတဲ ဘၣ်ဃးလၢ รายการ ဘၣ်ဃးလၢ เสียงธรรมจากวัดจันทร์ လၢပှၤကညီ စံးဘျုးစံးဖှိၣ် ขอขอบคุณอนุโมทนา ท่านอาจารย์พระครูสมุห์วิสุวัฒน์ วรกิจโจ လၢ สถานีวิทยุ လၢ เพื่อพระพุทธศาสนา လၢအဂၤ วัดฝายหิน ဝ့ၢ်ကံၢ်မဲပူၤ ဒီးတတီဒီး လၢကီလၢ်မနွံ လၢမုၢ်အဂၤ 4 နံၤမုၢ် 5 နံၤ วันพฤหัส วันศุกร์ ကီလၢ်မနွံ ဒီးစံးဘျုးစံးဖှိၣ် อนุโมทนา တၢ်နံၤညါဒီး လိၤလီၤစးဒီးမုၢ်အဂၤ မုၢ် 5 နံၤ လၢတၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ် မုၢ်ခီၣ် တၢ်ကစၢ်တူၢ်ပလၢ်စူၣ်ဆၣ် တဲတဲပမုၢ် အတဲတၢ်လၢ မုၢ်ခီၣ်ဒီးဟဲနီတစဲး မ့ၢ်တုၤဒီး 9 နၣ်ရံၣ်လံမး တုၤ 8 နၣ်ရံၣ် 8 နၣ်ရံၣ်တၢ်ဆၢကတီၢ်လၢပဘၣ် ကးဒီးလၢ วัดฝายหิน မ့မ့ၢ် วันกลางคืน န့ၣ် တဲတုၤလၢ 8 နၣ်ရံၣ်ဘျဲၣ်တဘၣ်နီတမံၤနီၤ မ့ၢ်အခါဘၣ်လၢ รายการ လၢအဂၤ လၢ วัดฝายหิน ဒီး ဝံသးစူၤ အန့ၣ် လၢမုၢ် 4 နံၤဒီးမုၢ် 5 နံၤ လၢမုၢ်ဟါလီၤ တိၢ်နီၣ်လီၤသး ဒီးကၠီဒၣ် အါနီၤ လၢအိၣ်လၢခူလၢဝ့ၢ် ဒီးကနၣ်ဒီးဝဲဒၣ် ခုထီၣ်ဒီးစ့ ဒီးတၢ်ဆၢကတီၢ်လၢတၢ်တဆၢညါအံၤဒီး ဒ်သိးလၢအါဂၤ အိၣ်တၢ်ဆိန့ၣ် အနးထီၣ် ပလဲပကဲ လီၤဆီဝဲဒၣ်လၢခူလၢဝ့ၢ်န့ၣ်နး ဒီးတၢ်ဆၢကတီၢ်လၢ တီၢ်ခဲအံၤန့ၣ်ဒီး အဂၤ အိၣ်ဒံးအိၣ်ဒံး မ့ၢ်စှၤလီၤတတဲလၢဝ့ၢ်ကံၢ်မဲဒီးစှၤလီၤကီၢ်စ့ၢ် စှၤလီၤ အိၣ်ဒံးအိၣ်ဒံးစ့ၢ် အန့ၣ်လၢတၢ်ဆၢကတီၢ်လၢ အဂၤ ဘၣ်ဃးလၢ ညါလဲၣ် အဂၤ တၢ်ကၠူတၢ်ဆါလၢ COVID 19 တခါအံၤ ဒီးဘၣ်ပလီၢ်ပဒီမုၢ်နီၢ်ဒီးစ့ၢ် ပလီၢ်ပဒီ ပလီၢ်ဒီး ပဘၣ်ကွၢ်ခိၣ်ကွၢ်ဃၢၤ တမ့ၢ်တပျံၤဘၣ် တဂ့ၤ ပျံၤနီၢ်ဆီဒီးတဂ့ၤ လၢပနၢ်ဟူဘၣ်တၢ်ကစီၣ် အအိၣ်ဝဲဒၣ်ဘျုးလၢမံဘျုးစး လၢ မ့ၢ်တဲလီၤပျံၤဒီး လီၤပျံၤဒိကျၢၤစ့ၢ် မ့ၢ်တဲတလီၤပျံၤဒီး တလီၤပျံၤရၤလဲၣ်စ့ၢ်ဘၣ် မ့ၢ်အခုထီၣ်မ့ၢ်ဘၣ်ပှၤကညီလၢပကိးလၢ အတၢ်အိၣ်ဆူၣ်အိၣ်ချ့စှၤ ဒီးချ့ကီၢ်ခီစ့ၢ် မ့ၢ်ဘၣ်လၢပှၤလၢတၢ်အိၣ်ဆူၣ်အိၣ်ချ့ရၤဒံးဆူၣ်ဒံး ဒီး ပှၤကညီမၤနၢၤဝဲစ့ၢ် မၤနၢၤစ့ၢ် ဒ်သိးလၢပနၢ်ဟူဘၣ်တၢ်ကစီၣ် တၢ်နံၤညါယၤ လၢ နံၤညါယဲၢ်နီၤ လၢ ดาราตลก တဂၤ ခီၣ် အဝဲဒၣ် အဘၣ်တၢ်ဆါဒီး အသံဝဲဒၣ်တၢ်နံၤညါအံၤ ကုဝဲဒၣ်နံၤညါအံၤ အန့ၣ်ဘၣ်ဃးလၢအဂၤ အဘၣ်တၢ်ခါန့ၣ် ဒီးကီ အလဲၤဘၣ်ဒီးတၢ်ဘျုးလၢမံဘျုးစးမၤသးန့ၣ်န့ၣ် ဒီးဘၣ်ပလီၢ်ပဒီဒံးမုၢ်နီၢ် လၢတၢ်အိၣ်တၢ်ဆိး ပထံပကီၢ်အံၤ လၢပထံပကီၢ်ကဃၢၤန့ၣ် နးဒီးတကဲဘၣ်ကီၢ်ကီၢ်နီၤ ဘၣ်တတီဒီးဘၣ်ကီၢ်ကီၢ်ဒီးတၢ် ဂ့ၤထီၣ်မုာ်ထီၣ် လၢထီၣ်ပှဲၤထီၣ် ကီၢ်ဒ်သိးလၢပထံၣ် India န့ၣ် တနးနီၢ်က့ၤဒီး ပစတဲဒီးလၢ တၢ်နးမး အန့ၣ်ဒီး တၢ်ကိးမံၤကိးကးနီၤ ပကဲတၢ်လၢပဘၣ်နၢ်ပၢၢ်ခီဖျိဝံၤဒီး ပဘၣ်ဟ့ၣ်လီၤလီၤသး စးဂံၢ်အဘါ ပအိၣ်ဘၣ် ပကဘၣ်အိၣ်ဒီး ပစးဂံၢ်အဘါလၢအဂ့ၤလၢအဘၣ် တၢ်ကတိၤလၢအမၢလၢပ အိၣ်ဒီး စးဂံၢ်အဘါလၢအဂ့ၤ လၢပတိၢ်နီၣ်တၢ် နီၢ်ဆူၣ်နီၢ်ဆါလၢတၢ်အိၣ်တၢ်ဆိးတီၢ်ခဲအံၤ တၢ်လၢတၢ်နီၢ်ဆူၣ်နီၢ်ဆါလၢတၢ်အိၣ်တၢ်ဆိးလၢ ထံလၢကီၢ်လၢဘီလၢမုၢ် လၢစံာ်လၢဃီလၢတၢ်အိၣ်တၢ်ဆိးတဂၤတဂၤ အမၢလၢပ ဆိကမိၣ်တၢ် တမုာ်ဘၣ်, ဃီတၢ်အိၣ်တၢ်ဆိးတမုာ်ဘၣ်အါထီၣ်, တၢ်မၤအသးဒ်န့ၣ်န့ၣ် ပကဘၣ်နၢ်ပၢၢ်ဒီး နၢ်ပၢၢ်လၢတၢ်နီၢ်ကီၢ်လၢအခုၣ်ထီၣ်အအိၣ်ဒီးပှၤ, ကိးမံၤကိးကးန့ၣ် ပတိၢ်နီၣ်န့ၣ် တမ့ၢ်ပတိၢ်နီၣ်တဂၤဘၣ်, အကဲတၢ်ဒီဂီၢ်, ကိးလၢဂၤဒီးဘၣ်တိစၢၤလီၤသး မၤစၢၤလီၤသး တၢ်ကိးမံၤကိးကးလၢ အဟဲအံၤန့ၣ် အဘၣ်ဃးဒီးတၢ်ကိးမံၤကိးကးဖး, တၢ်အိၣ်တၢ်ဆိး တၢ်လဲၤတၢ်က့ၤ, လဲၤလၢတၢ်အီၣ်တၢ်အီ တၢ်ဖံးအီၣ်မၤအီၣ်, ကိးမံၤကိးကး အန့ၣ်န့ၣ် ပကဘၣ်ဟ့ၣ်လီၤလီၤသးဂံၢ်ဘါဒ်လီၤ. အတဲဒၣ်တၢ်ကတိၤလၢမၢလၢပ အိၣ်ဒီးဆူၣ်ဆူၣ်ဆါဆူၣ်လၢပတဆိကမိၣ်တၢ်ရၢဘၣ်, မ့ၢ်ကခုၣ်ထီၣ်ခုၣ်လီၤလၢပကတဲသ့တိသ့, ပကဆိကမိၣ်သ့ လၢပဆိကမိၣ်သ့ ဆိကမိၣ်အဖျိထီၣ် လၢပတၢ်အိၣ်တၢ်ဆိး လၢပအဂၤ တိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ် တမုာ်တခုၣ်ဘၣ်လၢပဂီၢ် ပကဘၣ်တဲဒ်လဲၣ်ကလီၤ လၢကမုာ် လၢတၢ်နံၤညါအံၤ ထုးထီၣ်န့ၢ်တၢ် ဆိကမိၣ်ကယၤ ထုးထီၣ်တၢ်စံၣ်ခီစံၣ်ညါ, မ့ၢ်တဲလၢအကဲတၢ်သိၣ်တၢ်သီဒီး ကဲတၢ်သိၣ်တၢ်သီတမံၤယံာ်ယံာ်, လၢအမၢလၢပဆူၣ်ဆူၣ်ဆါဆူၣ် အိၣ်ဝဲဒၣ်နွံထံၣ်, တၢ်နွံထံၣ်, တၢ်နွံထံၣ်အံၤန့ၣ် အကဲတၢ်ဟ့ၣ်လီၤလၢ မၢလၢပဆူၣ်ဆူၣ်ဆါဆူၣ် လီၤဆီဘၣ်ဘျီပမၤလိာ်ကမၣ်တၢ်ဂ့ၤဂ့ၤ, မၢလၢပတိၢ်နီၣ်တၢ်ကီတၢ်ခဲလၢအခုၣ်ထီၣ်လၢပဂီၢ်, တၢ်အိၣ်တၢ်ဆိးလၢ ပအိၣ်ပဆိးလၢ စံာ်လၢဃီလၢထံလၢကီၢ်, အတမုာ်တခုၣ်တဘၣ်ဘၣ် မၢလၢပဆိကမိၣ်တၢ်ရၢဝံၤ ပနုာ်ဆါခိၣ်ပျဲဆါဒ်လဲၣ်ကဒ်လဲၣ်ခီ တမံၤဂ့ၤတကးဂ့ၤ, တၢ်လၢအခုၣ်ထီၣ် ပဘၣ်ဟ့ၣ်လီၤဆူၣ်ဆူၣ်ဆါဆူၣ်ဒ်လီၤ. တဲက့ၤနၤနွံကးလၢတၢ်ဆၢကတီၢ် မုၢ်ဆါနံၤညါအံၤ, ဒီးအကကဲတၢ် ဆိကမိၣ်ဆိကမိၣ် တၢ်စံၣ်ခီစံၣ်ညါဒိၣ်ဒိၣ်ဆံးဆံး မၢလၢပအိၣ်မုာ်ထီၣ်ဧါ ဒ်လဲၣ်ကဒ်လဲၣ်ခီကနၣ် ဝံၤဒီးဆိကမိၣ်ကယၤ သကိးစၢၤဘၣ်လၢသးမ့ၢ်နီၤ ပတမံၤလၢအတကိးန့ၣ် တဲဒၣ် တၢ်ကိးမံၤကိးကးန့ၣ် အခုၣ်ထီၣ် အအိၣ်ထီၣ်ဝံၤဒီးအပူၤလီၤ, အခုၣ်ထီၣ်ဝံၤပူၤလီၤ, တစိၢ်ဒီးအပူၤလီၤ, တၢ်လၢတစိၢ်လၢအပူၤလီၤန့ၣ် အပူၤဝဲခီကါ အပူၤဂ့ၤ တၢ်ကီတၢ်ခဲကိးမံၤကိးကးလၢအခုၣ်ထီၣ် အဒိၣ်ဂ့ၤဂ့ၤ အဆံးဂ့ၤဂ့ၤ လၢအခုၣ်ထီၣ် ဒ်သိးတၢ်အိၣ်တၢ်ဆိးလၢတၢ်ကၠိတၢ်ဆါအံၤန့ၣ် ယဝဲ တစံးဘၣ်ကပူၤလီၤ, တစံးဘၣ်ကလီၤမၢ်လီၤ, ခုၣ်ထီၣ်စ့လီၤမၢ်စ့, အံၤန့ၣ်အကဲတၢ်ကတိၤတမံၤဒီးမၢလၢ ပဆူၣ်ဆူၣ်ဆါဆူၣ်, အကဲတၢ်သ့ၣ်ညါတမံၤမၢလၢပသးအိၣ်ဒီးအဂံၢ်အဘါဘၣ်. တၢ်ကိးမံၤကိးကးန့ၣ် တၢ်နီၢ်ကီၢ်စ့ၢ်ပှၤတၢၢ်န့ၣ် အမၤသးဒ်န့ၣ်, အတအိၣ်တီတီလီၤလီၤဒီးဆီဆီဘၣ်. အကမၤသးဒ်လဲၣ် မ့ၢ်ယပလၢပသူၣ်ပသးလၢပတၢ်ဆိကမိၣ်န့ၣ် ပဆိကမိၣ် တစံးတမီၢ်ဘၣ်ဒီးကလီၤမၢ်လီၤ, အကပူၤလီၤ, အကပူၤ, ပူၤမုၢ်ခီတနံၤ, မ့ၢ်ယလၢကပူၤန့ၣ်ဒီး ပကတိၢ်နီၣ် တၢ်ကီတၢ်ခဲ ဘျုးလၢ်မံဘျုးလၢ်စး, မ့ၢ်ယတၢ်ဒ်လဲၣ်ကလဲၣ်ဒီး အကပူၤခီတနံၤ အကလီၤမၢ်ခီတနံၤ, အကလီၤမၢ် အန့ၣ်ဒီး ပဘၣ်ဖးဆူၣ်ဆူၣ်စးဆူၣ် ပကွၢ်လၢအဂၤ တၢ်တိစၢၤမၤစၢၤလၢအသး ဒ်သိး ပှၤလၢအယံၤဆွဲကွၢ်ဆွဲ ပှၤဘၣ်တၢ်စူၢ်တၢ်ဆါ ဒ်သိးသရၣ်မီၢ်ယၤ ဟ့ၣ်လီၤဆူၣ်ဟ့ၣ်လီၤစးမုၢ်နီၢ် ဒီးဆူၣ်ဆူၣ်စးဆူၣ် ပဘၣ်အိၣ်ဘၣ်ကွၢ် မ့ၢ်ပတမ့ၢ်တအိၣ်ကွၢ်နီတဂၤဘၣ်နီၤ တဂၤဂၤဒီး ကတီၤလီၤအသးဒၣ်ဝဲ ဒီးဖးနးမးက့ၤအီၤ ဖးနးမး ပကွၢ်လၢပထ့ India န့ၣ် အသံ ပတဲဒၣ် 7 နၣ်ထံတဂၤ 7 နၣ်ထံတဂၤန့ၣ် တဂၤဒီးပှၤလၢအဟ့ၣ်လီၤဆူၣ်ဟ့ၣ်လီၤစးလၢ အထုးန့ၢ်ပစိာ် လဲၤကုၢ်ဝဲတနီၤ မ့မ့ၢ်လၢ အဘူၣ်ဘါတၢ်လၢပဗုဒ္ဓသာသနာအူန့ၣ် မ့ၢ် Sikh Hindu အူန့ၣ် အလၢကုၢ်ဝဲဒၣ် ကမၤကဲကီမ့ၢ်အူန့ၣ် တၢ်ပၢခိၣ်န့ၣ် ပှဲၤဖးလၢတဖးတဖးတဖး မၤဝဲ လၢအဘူၣ်ဘါတၢ်လၢ ခရံာ်အူဒီး ခူၣ်လီၤဒီးခူၣ်လီၤဝဲန့ၣ်လီၤ. အပူၤန့ၣ်ဒီးအလီၢ်ဒီးအကျဲတအိၣ်ဆီလၢၤဘၣ်. ဘျီတပူၤန့ၣ်ခူၣ်လီၤဝဲဒၣ် ဂၤစဲးဂၤ မ့ၢ်အံၣ်စလါန့ၣ်ခူၣ်လီၤဝဲက့ၤ မၤလၢပကီမၤဘူၣ်မၤဘါတချုးလၢၤဘၣ်, မၤဘူၣ်မၤဘါချုးနီတမံၤလၢၤ. အန့ၣ်န့ၣ် ဒီးပှၤလၢအမၤတၢ်အူန့ၣ်ဒီးမၤမုၢ်နီၢ်က့ၤ တိစၢၤလီၤသးမုၢ်နီၢ် အန့ၣ်လၢတၢ်ခုၣ်ထီၣ် မ့ၢ်တၢ်ဒ်န့ၣ်ကဒီး တသ့ဘၣ်ဒီးကပူၤ ပူၤလီၤ. အန့ၣ်အကဲတၢ်တမံၤလၢမုာ်လၢပသူၣ်ဆူၣ်သးဆူၣ်အတၢ် ခီမ့ၢ်ဝဲဒၣ်တၢ်အၢတၢ်သီ ဒီး တသ့တမီၢ်ဒီးပူၤ နန့ၣ်ဒီးမံၤနီၤ နန့ၣ်တိခိၣ်န့ၣ် ခံကၢ်တကၢ်ဒီးန့ၣ် ပမၤဂ့ၤကတၢၢ်ထူၣ် တၢ်လၢတၢ်ကတိၤပမၤဂ့ၤကတၢၢ်ထူၣ်လၢပဆိကမိၣ် လၢပတၢ်အိၣ်တၢ်ဆိးဘၣ် တၢ်ကိးမံၤကိးကၢ်လၢပမၤ ပကမၤဒ်လဲၣ်ကၢ်လဲၣ် ပကမၤဂ့ၤလၢအဂ့ၤကတၢၢ်ထူၣ် တၢ်လၢ တၢ်မၤဂ့ၤဂ့ၤ တၢ်ကတိၤဂ့ၤဂ့ၤ တၢ်ဆိကမိၣ်ဂ့ၤဂ့ၤ ဆိကမိၣ် ပကတိၤလၢတၢ်ကိးမံၤကိးကၢ်လၢအဂ့ၤကတၢၢ်ထူၣ်န့ၣ် လၢအကဲဘျုးကတၢၢ်ထူၣ် တၢ်မၤမံၤဂ့ၤကၢ်ဂ့ၤ ပမၤဒ်လဲၣ်ကၢ်လဲၣ်လၢအဂ့ၤကတၢၢ်ထူၣ် လၢအကဲဘျုးကဲဖှိၣ် တဘၣ်ကိၢ်ဘၣ်ဂီၤဘၣ် ဂ့ၤကတၢၢ်ထူၣ် ကိးလၢဂၤန့ၣ် ဘၣ်ဆိကမိၣ်ဒ်န့ၣ် တၢ်လၢဆိကမိၣ်တၢ်လၢ တၢ်အိၣ်တၢ်ဆိးလၢတၢ်ဖံးတၢ်မၤကိးမံၤယၤ ဟ့ၣ်လၢမၤဂ့ၤကတၢၢ်ထူၣ်လီၤ. ပကဃၢထံၣ်ဝဲဂ့ၤဧါ တဂ့ၤဘၣ် ပကဃၢဆိကမိၣ်ဝဲဒ်လဲၣ်ကၢ်လဲၣ် ဒၣ်ဝဲ မ့ၢ်ဒၣ်ပှဲၤပှၤဆိကမိၣ်လၢအဂ့ၤကတၢၢ်ထူၣ် ဘၣ်ကတၢၢ်ထူၣ် အန့ၣ်န့ၣ် ဂ့ၤကတၢၢ်ထူၣ်လံ အကဲ တၢ်သူၣ်ဆူၣ်သးဆူၣ် အကဲသးဂံၢ်အဘါလၢအဂ့ၤကတၢၢ်ထူၣ်လံလၢပ ပက အဂၤ ဟ့ၣ်လီၤဆူၣ်ဟ့ၣ်လီၤသးလၢပကမၤတၢ်မံၤဂ့ၤကၢ်ဂ့ၤ အန့ၣ်လၢပအိၣ်ပဆိးလၢပ ကဲဘျုးကဲဖှိၣ် လၢအလုၢ်အပှ့ၤအိၣ် လၢတၢ်အိၣ်တၢ်ဆိးလၢပခုဒီး ကဲပှၤကညီဂ့ၤဂ့ၤ ပအိၣ်စကံးစကီးဂ့ၤဂ့ၤ ပတဲ ယကမၤဒ်လဲၣ် လၢအဂ့ၤကတၢၢ်ထူၣ် ကိးလၢဂၤမ့ၢ်ဆိကမိၣ်လၢ တၢ်ဖံးတၢ်မၤလၢကစၢ်ဒၣ်ဝဲတဂၤတဂၤဘၣ် မၤဒ်လဲၣ် မၤဂ့ၤကတၢၢ်ထူၣ် မၤဂ့ၤကတၢၢ်ထူၣ် ဆိကမိၣ်ကဲတၢ်လၢ အဂ့ၤကတၢၢ် ဆိကမိၣ် ကိးလၢဂၤန့ၣ်မ့ၢ်ဆိကမိၣ်ဒီး တဂၤကဲထီၣ်ခံဂၤ ခံဂၤကဲထီၣ်ဒီဆံ ဒီကစး ဒီသ့ၣ် ဒီကလီ ဒီကလး ယကမၤဒ်လဲၣ် ဂ့ၤကတၢၢ်ထူၣ် အန့ၣ်ဒီး အန့ၣ် လၢတၢ် ဝံဆိကမိၣ်ဒီး တဟ့ၣ်လီၤသးဂံၢ်ဘါတမံၤ လၢပဆိကမိၣ် အန့ၣ်ခံမံၤတမံၤ သၢမံၤတမံၤတတဲ အကဲတၢ်မၤလိ အကဲတၢ်မၤလိလၢအဂ့ၤကတၢၢ်ထူၣ် လၢတၢ်မၤလိခါန့ၣ် ခီပညီဝဲဒၣ်လၢတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိအါထီၣ် လၢပတသ့ၣ်ညါဘၣ် သ့ၣ်ညါထီၣ် သ့ၣ်ညါ လၢအစှၤအါထီၣ် အန့ၣ်အါထီၣ်တံၢ်တံၢ် ဂ့ၤထီၣ်တံၢ်တံၢ် ပနၢ်ပၢၢ်တၢ်အါထီၣ် ခီဖျိတၢ်အါထီၣ် တၢ်လိၣ်ကမံလိၣ်ကမၣ်ဘၣ်မံၤမံၤဘၣ်ကၢ်ကၢ်န့ၣ် အကဲတၢ်မၤလိ ပမ့ၢ်တမၤလိကမၣ်ဘၣ်ဘၣ် ပတနီၣ်ဘၣ်သးဘၣ် ပတသ့ၣ်ညါဘၣ် ပမၤလိကမၣ်တၢ် ဝံၤဒီး ပနၢ်ပၢၢ်ဂ့ၤ ပသ့ၣ်ညါဂ့ၤ ကဲထီၣ်တၢ်မၤလိ ဘၣ်ဘျီတၢ်လိၣ်ကမံလိၣ်ကမၣ်ဒ်န့ၣ်ယဲၢ် တၢ်ဟူးတၢ်ဂဲၤ တၢ်ပိာ်တၢ်တဲ တၢ်ကိးမံၤကိးကၢ်လၢအလိာ်ကိးမံၤလိာ်ကိးမး ပတဲက့ၤပှၤပအိၣ်ဖဲပှၤ ဒီးပနၢ်ပၢၢ်ထီၣ်က့ၤ ပခီဖျိထီၣ်က့ၤ အမ့ၢ်အီၤ အကဲတၢ်မၤလိာ် တမၤလၢၤဘၣ် နလဲၤမံလဲၤစၢ်လဲၤလၢ အလိာ်ကမၣ် အတဂ့ၤဘၣ်တဘၣ်ဘၣ် ပတိၢ်န့ၢ်အီၤ တိၢ်န့ၢ်ဝံၤဒီး ကၠီလီၤဂ့ၤစး ကၠီလီၤဂ့ၤစးဒီး လဲၤဂ့ၤကျဲလၢအဂ့ၤလၢအဘၣ် အန့ၣ်အကဲအဂၤ တၢ်မၤလိာ်လၢအဂ့ၤကတၢၢ်တအိၣ် ဘၣ်ဘျီပဂ့ၤ ပကဲပှၤလၢအဂ့ၤတၢ်နံၤညါန့ၣ် ဘၣ်ဘျီ လၢအပူၤကွံာ်န့ၣ် ပမၤလိာ်ကမၣ်ဘၣ်တၢ် မၤလိာ်ကမၣ်ဘၣ်တၢ် ဝံၤဒီး ပသ့ၣ်ညါလံ တၢ်ခါန့ၣ် အလိာ်ကမၣ် တၢ်ခါန့ၣ် အတဂ့ၤဘၣ် မၤအၢဘၣ်တၢ်လၢညါ တၢ်ခါန့ၣ်အၢ တၢ်အၢဒီး တမ့ၢ်တၢ်ဂ့ၤဒီး ဝံၤဒီး ပြးက့ၤ ဝံၤဒီးကၢၢ်ဂ့ၤခိၣ် ပတဲဆွံန့ၣ် အမ့ၢ်ဟးဖျီန့ၣ် နုာ်လီၤက့ၤအလီၢ်ဒီး လီၤလီၤကဲဖီက့ၤအလီၢ် ပှၤကညီန့ၣ်မ့ၢ်ဟးဖျီန့ၣ် ဘၣ်ကၠီလီၤဂ့ၤစးဒီး ဘၣ်ဂၤဒီး တကၠီလီၤဂ့ၤစးဘၣ်ဒီး တတိၢ်နီၣ်တၢ်မုာ်တၢ်ခုၣ်နီတခီဘၣ်. မ့ၢ်ကၠီလီၤဂ့ၤစး ကၢၢ်ဂ့ၤခိၣ် ကၠီလီၤဂ့ၤစး လဲၤဂ့ၤကျဲလၢအဂ့ၤလၢအဘၣ်ဒီး ကဲတၢ်မုာ်တၢ်ခုၣ် ကကဲဂံၢ်ကဲဘါ ကဲတၢ်လၢတၢ်ပှဲၤထီၣ်လၢတၢ်အိၣ်တၢ်ဆိး လၢပကစၢ်အဂီၢ်ဂ့ၤဂ့ၤ လၢပဒၢပလီၢ်အဂီၢ်ဂ့ၤဂ့ၤ လၢပစံၣ်ဃီအဂီၢ် လဲၤလၢထံလၢကီၢ် အါထီၣ်ဒိၣ်ထီၣ်ဝဲဒၣ်ဒ်န့ၣ် အန့ၣ်ဒီးတမံၤ အန့ၣ်ဆၢကၢ်တကၢ်လံမး လွံၢ်ကၢ်တကၢ်ဒီးန့ၣ် တၢ်ကိးမံၤကိးကၢ်လၢအနး တၢ်လၢအနးန့ၣ် အကဲတၢ်မၤလိဒီးတမံၤလီၤလၢ အမၢလၢပဆူၣ် ပဆူၣ်ပချ့ဒီး တၢ်လၢအညီညီန့ၣ်ဘၣ်ဘျီန့ၣ် မၢလၢပတစ့ဘၣ် တဒိၣ်ထီၣ်ဘၣ် တၢ်နးဘၣ်မံၤမံၤဘၣ်ကၢ်ကၢ်န့ၣ် အကဲကျဲလၢ အဂၤအကဲဒၣ်တၢ်ဆၢထီၣ်ခီၣ်ထံးလၢမၢလၢပဒိၣ်ထီၣ်ထီထီၣ်စ့ထီၣ်ဘၣ်ထီၣ်ဂ့ၤထီၣ် လၢထီၣ်ပှဲၤထီၣ် အန့ၣ်တၢ်ကီတၢ်ခဲ တၢ်နးနးန့ၣ် ညါပှၤညီဘၣ်နီၢ်နီၢ် တတိၢ်နီၣ်တၢ်နးနီတဘျီဘၣ်, တိၢ်နီၣ်တၢ်မုာ်တၢ်မုာ်န့ၣ် မ့ၢ်တိၢ်နီၣ်တၢ်နးဘျီဒီး ခီပညီ မၤပူၤဖျဲးဝဲတသ့ဘၣ်. ကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်လၢအုၣ်လီၤစၢၤစ့, ပှၤညီလၢအတိၢ်နီၣ်တၢ်နး ရး ဒီးသ့ၣ်ညါ ဝံၤဒီးမၢလၢပကိးညီလဲၣ် အအိၣ်စ့န့ၣ် အိၣ်စ့ဆိစ့ အန့ၣ်တၢ် တၢ်နး လၢပနၢ်တပၢၢ်ပတသ့ၣ်ညါဒံးဘၣ်. န့ၣ်ပမၤသ့ၣ်ညါ မၤလိမၤဒိး မၤစုစ့ၢ်ကီးသ့ၣ်ညါ, မ့ၢ်တၢ်ကီတၢ်ခဲန့ၣ် မံန့ၢ်ကၢ်တိၢ်နီၣ်တၢ်ကီတၢ်ခဲ ကိးမံၤကိးကၢ်လၢ ပတၢ်အိၣ်မူအံၤန့ၣ် ဝံၤဒီးအမၢလၢပသူၣ်ဆူၣ်ထီၣ်သးဆူၣ်ထီၣ် သူၣ်ဂ့ၤသးဂ့ၤထီၣ် တၢ်လၢထီၣ်တၢ်ပှဲၤထီၣ်အိၣ်ဝဲဒၣ် ဒ်သိးဘၣ်နီၢ်နီၢ် အတၢ်လၢထီၣ်ပှဲၤထီၣ်အိၣ် မ့ၢ်ဝဲဒၣ်လၢအကီသူၣ်ကီသးဖံးမၤ ကီကိၢ်ကီဂၢၢ်ကီချံၣ် ကီတၢ်နးကီတၢ်ကျံၤ လၢအတိခိၣ် မ့ၢ်ကၠီခံဒီးဂ့ၤ ဘၣ်နီၢ်နီၢ်ဒီး မၤညီလဲၣ် မၤထဲအမုာ်ကီၢ်ကၢ်ဖး ဒ်မုာ်ဒ်နးဒ်စံၣ်ဒ်နး ဂ့ၤဂ့ၤနးလီၤလီၤနးလီၤအကတၢၢ်ဒီး လီၤနးလီၤကျံၤ န့ၣ်ခါန့ၣ်ဒီး ဂ့ၤက့ၤ အန့ၣ်တၢ်အိၣ်တၢ်ဆိး လၢကမုာ်လၢခုၣ်လၢကအိၣ်စ့ဆိစ့ လၢတၢ်အိၣ်တၢ်ဆိး န့ၣ် ပကလံလီၤ လွံၢ်ကၢ်တကၢ်လံမး လွံၢ်ကၢ်တကၢ် ယဲၢ်ကၢ်တကၢ် ပဘၣ်ဆိကမိၣ်ဘၣ် တၢ်ကီတၢ်ခဲ ကိးမံၤကိးကၢ်န့ၣ် အကျဲပၢၢ်ထီၣ်အိၣ်လီၤ, အကျဲဃ့ထီၣ်အိၣ်လီၤ. တဲဒၣ် တၢ်ကီတၢ်ခဲကိးကၢ်လၢအခုၣ်ထီၣ်န့ၣ် အကျဲဃ့ထီၣ်အိၣ် ပဘၣ်တိၢ်ထံလီၤသး နီၣ်ဘၣ်သး တဲလီၤသးဘၣ် တၢ်ကီတၢ်ခဲကိးကၢ်န့ၣ် အကျဲဃ့ထီၣ်အိၣ် ကိးမံၤကိးကၢ်န့ၣ် ပမ့ၢ် တိၢ်ထံလီၤသး နီၣ်ဘၣ်သး တၢ်လၢအခုၣ်ထီၣ်လၢပကစၢ်အဂီၢ်တမံၤ မံၤတကးယၤညါ အကျဲဃ့ၢ်ထီၣ်အိၣ်, မ့ၢ်ဒ်အကျဲဃ့ၢ်ထီၣ်န့ၣ် ဘၣ်ဘျီန့ၣ် ပဘၣ်မုာ်အီၤတဆၢကတီၢ်, တမ့ၢ်လၢ တတဲန့ၣ်အကျဲအိၣ်လံညါ မ့ၢ်ဒ်ပတသ့ၣ်ညါဘၣ်န့ၣ်, ပတထံၣ်ဘၣ်န့ၣ်, ပထံၣ်ကျဲဃ့ၢ်ထီၣ်, ဟးဃုဝဲဟးဃုဝီ, ထီၣ်ထီၣ်လီၤလီၤဘၣ်ဘျီ အၢထံၣ်အိၣ်ကျဲအိၣ်မးန့ၣ်ယီၤ, ဃ့ၢ်ထီၣ်, ဃ့ၢ်ထီၣ်က့ၤတၢ်ကီတၢ်ခဲစ့ၢ် အန့ၣ်ဘၣ်မံၤဘၣ်ကး ပဘၣ်မုာ်အီၤတဆၢကတီၢ်, ပဘၣ်ကီတၢ်ခဲကီတၢ်သ့ၣ်ဒီးက့ၤ, အန့ၣ်တၢ်ကိးမံၤကိးကးန့ၣ်, အကျဲအိၣ်ဒီးဝဲလီၤ, အကျဲအိၣ်ကိးကး လဲၤစ့ကိးကး, လဲၤစ့ အန့ၣ်ပမ့ၢ်ဆိကမိၣ်လၢအၢတၢ်ကိးမံၤကိးကးလၢအခုၣ်ထီၣ်အကျဲလဲၤစ့, အကျဲစ့ဒီး ပမ့ၢ်ဆိကမိၣ်ဒ်န့ၣ်ဒီး အၢ ပဂံၢ်စးဂံၢ်ဘါအိၣ် အန့ၣ်ဒီးတမံၤဒီး အန့ၣ်စဲးကးတကး ဃုကးတကးန့ၣ် ပတအိၣ်တဂၤဘၣ်, အိၣ်တဂၤအိၣ်တသ့ဧါ. တၢ်ကီတၢ်ခဲခုၣ်ထီၣ်ဒီးပှၤကိးဘျီကး တမ့ၢ်ထဲပှၤတဂၤဘၣ်. ပဘၣ်ဆိကမိၣ်ဒံးဘၣ် ဆိကမိၣ်, ဆိကမိၣ်ဂ့ၤဂ့ၤတဲထီၣ်ဂ့ၤ တဲဘၣ်အၢ ပတအိၣ်တဂၤဘၣ်. ဒ်သိးပတိၢ်နီၣ်တၢ်ကီတၢ်ခဲ ဒ်သိးတၢ်ဆူးတၢ်ဆါဒီးအခုၣ်ထီၣ်လၢထံလၢကီၢ်ဒီးခဲန့ၣ်ဘၣ်. ပှၤလီၤနါလီၤကျံန့ၣ် တမ့ၢ်ထဲပှၤတဂၤဘၣ်. အိၣ်ခုၣ်ထီၣ်ခုၣ်လီၤ. မ့ၢ်တဂၤတဂၤန့ၣ် ဘၣ်ကွၢ်ဆွဲလီၤပခံဒ်လီၤ. ဘၣ်ကွၢ်ဆွဲလီၤပခံ အန့ၣ်န့ၣ် ပတအိၣ်တဂၤအိၣ်တသ့ဘၣ်. ဘၣ်တိစၢၤလိာ်သး မၤစၢၤလိာ်သး, အဲၣ်လိာ်သး ကွံလိာ်သး နၢ်ပၢၢ်လိာ်သး ခီဖျိလိာ်သး လၢအဘၣ်ဒီး တၢ်တဲဖး, ဒ်သိးဒီးခဲန့ၣ် တၢ်တဲဖး တၢ်တဲလီၤလၢတၢ်ခိၣ်တၢ်နၢ် တဲလီၤရၤလီၤ ကဲလီၤဝဲဒၣ် ပမ့ၢ်တဲ မၤဘၢ ကါဘၢ ဘၣ်ဃးလၢ ဝ့ၢ် တၢ်ဆၢကတီၢ် တမီၢ်န့ၣ်မီၢ်န့ၣ် မ့ၢ်ဒ်သိး lockdown, lockdown န့ၣ် တၢ်ဆၢကတီၢ်လၢမုၢ်နၤခီတမုာ်ဘၣ်ဟါဘၣ်, ဃ့ထီၣ်တဂ့ၤ ဟးထီၣ်တဂ့ၤ, အလိၣ်မ့ၢ်တဒိၣ်ဘၣ်, နီၢ်ကတၢ်လိၣ်ဒိၣ်စပှၢ်တၢၢ် မၤတသ့ဘၣ်, ဘၣ်လဲၤဘၣ်က့ၤစပှၢ်တၢၢ်, အန့ၣ်ခါန့ၣ် အအိၣ်ဒီး အခီၣ်ထံးခီၣ်လိၤတမံၤဒီးက့ၤ, ပှၤလၢ အကဘၣ်ကျဲၤဝဲသ့, မ့ၢ်ဒီးတၢ်ဃ့ၢ်တၢ်ဟး တမ့ၢ်တၢ်အလိၣ်ဒိၣ်ဘၣ်ဒီး ပတမုာ်ဟါဘၣ်. တၢ်ကၠိတၢ်ဆါလၢအခုၣ်ထီၣ်န့ၣ် ခုၣ်ထီၣ်လၢပှၤဟါန့ၣ်အဃိန့ၣ် ဟါမုၢ်ခံဟါမုၢ်နၤ ဖံးတၢ်မၤတၢ်မုၢ်ဆါခီမုၢ်နၤခီဒီး ဂ့ၤမံၤဂ့ၤ အိၣ်ဘှံးအိၣ်သါတအိၣ်ဘၣ် ဟါအီၣ်ဟါအီဟါဂဲၤနါစံၣ် ဟဲဂဲၤနါကၠိ ကဲထီၣ်က့ၤတၢ်ကၠိတၢ်ဆါ ကဲထီၣ်က့ၤတၢ်ကီတၢ်ခဲ ဘၣ်ဃးဒီးပှၤလၢ အတသ့ၣ်ခီသ့ၣ်ညါတၢ်နီတမံၤ ဒ်သိးစှၤစှၤပှၤပှၤ ပှၤပှၤနးနး ပတသ့ၣ်ခီသ့ၣ်ညါ ပတဟါနါစံၣ်နါကၠိဒ်န့ၣ်ဘၣ်, ဂ့ၤဂ့ၤဘၣ်ဘၣ် အဂၤ ဘၣ်ကိၢ်ဘၣ်ဂီၤဒီးစ့ၢ်ကီးဒီးက့ၤ အန့ၣ်ပတမုာ်ဟါဘၣ်, သုမၤမီၢ်ဆီလီၤ. အန့ၣ်တၢ်ကိးမံၤကိးကၢ်န့ၣ် မ့ၢ်တၢ်ကိးမံၤကိးကၢ်န့ၣ်ဒီး တမ့ၢ်လၢ အကဘၣ်ဃးပှၤတဂၤဒီးတဂၤ ဘၣ်ဃးပှၤကိးဂၤ, ပဘၣ်တိစၢၤလိာ်သး ကိးဂၤ လၢပတၢ်အိၣ်တၢ်ဆိးစ့ၢ်ကီး နွံကၢ်တကၢ်လၢကတၢၢ် တဲဒၣ် ပှၤကိးလၢဂၤန့ၣ် ပတိၢ်နီၣ်တၢ်ကီတၢ်ခဲဒ်သိးသိး, ဒ်သိးသိး တုၤသိးသိး မီၢ်သိးသိး, တဒိၣ်တဆံး တအါတစှၤ ဒိၣ်ဆံးလၢ်သးကၠီဘၣ်, တိၢ်နီၣ်တကၢ်ဃီလီၤ. မ့ၢ်ဆိကမိၣ်လၢပှၤကိးဂၤတိၢ်နီၣ်တကၢ်ဃီ န့ၢ်ဘၣ်ဒီးန့ၢ်ဘၣ်တကၢ်ဃီ, ဒီးအကဲတၢ်မုာ်တၢ်ခုၣ်တၢ်ဂ့ၤတၢ်ဘၣ် ဆူၣ်ဆူၣ်သးဆူၣ် လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါဒီးတမံၤဒီးက့ၤ အန့ၣ်န့ၣ် အန့ၣ်တၢ်ကိးမံၤကိးကၢ်လၢပအိၣ် ပဆိးစကံၢ်စကီလၢမုၢ်ဆ့ၣ်ဂီၤဟါန့ၣ် ပကဘၣ်ဟ့ၣ်လီၤလိာ်သး တၢ်စံးခီတၢ်စံၣ်ညါ ဟ့ၣ်လီၤလိာ်သးသးဂ့ၤအဘါ, ဟ့ၣ်လီၤလိာ်သးတၢ်မုာ်တၢ်ခုၣ် တိစၢၤမၤစၢၤလိာ်သး, လၢကြၢးလၢအတၢ်လၢအဂ့ၤ, ဘၣ်ဘျီဒီး ပကွၢ်လၢ တၢ်ပကိးတၢ်ကစီၣ် လၢပှၤလၢအလီၤနါလီၤချံဒီး တမိၣ်တိစၢၤစး ဘၣ်ဘျီ တိစၢၤတစ့တဘၣ်, လဲၤတစ့က့ၤတစ့, ဒီးအိၣ်လၢဆူးလၢစး ဘၣ်ဘျီဒီး လၢထီၣ်ပှဲၤထီၣ် လဲၤတစ့ဒီး တၢ်အိၣ်ဝဲ ဟ့ၣ်လီၤတစ့, မၤသးဒ်န့ၣ် ဘျုးတၢ်မံၤဘျုးတၢ်စၢ်, ဒီးအိၣ်လၢတၢ် ဆၢကတီၢ်လၢအသဘျ့ကဘၣ်အိၣ်ဒီးပှၤခီတနံၤ, လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, တခဲန့ၣ် ပမ့ၢ်ဆိကမိၣ်ဆိကမိၣ်လၢတၢ်အိၣ်တၢ်ဆိးဒီး ဟီၣ်ခိၣ်ချၢတဘ့ၣ်ညါအံၤန့ၣ် ပဒ်အိၣ်န့ၣ်ဒ်နး, ဒ်အိၣ်ဒ်မုၢ်ဧါ, လၢ ပကိးလၢကခုၣ်ထီၣ်ဆူညါပၢ် ပတသ့ၣ်ညါကီက့ၤဘၣ်. မ့ၢ်အကမုၢ်ဧါ မ့ၢ်အကခုၣ်ဧါ မ့ၢ်အကနါခီဧါ, မ့ၢ်အကလၢထီၣ်ပှဲၤထီၣ်ဂ့ၤခီဧါ, ကိးမံၤကိးကၢ်န့ၣ် တၢ်ဆၢကတီၢ် အလဲၤဒၣ်ဝဲ, တၢ်ဆၢကတီၢ်အယိယၤဂ့ၤဝဲဒၣ်ခဲလၢာ်လီၤ. ပမ့ၢ်တိစၢၤကြီဒီးလၢညါလၢညါလၢခံလၢပျၢၤဒီးတၢ်ထီၣ်ခဲအံၤ, တၢ်ဟးဆူအသးကီၢ်ကၢ်, ဟးဆူအသး, အဆူအသးလၢအအၢ, လၢအတလၢထီၣ်ပှဲၤထီၣ် အနါထီၣ်န့ၣ် အိၣ်တနီၤက့ၤ အဆူအသးလၢအဂ့ၤထီၣ် ဒိၣ်ထီၣ်ထီထီၣ် မုၢ်ထီၣ်ခုၣ်ထီၣ် ဂ့ၤထီၣ်ဘၣ်ထီၣ်ဒီး အိၣ်ခုၣ်ထီၣ်ခုၣ်လီၤဒီးက့ၤ, အိၣ်ကိးမံၤလၢပကဘၣ်ဆိကမိၣ်လဲၤကၢ်ပာ်လီၤ, ပဘၣ်ဆိကမိၣ်လၢအဂ့ၤလၢအမုၢ်ခီ, ဒိၣ်ထီၣ်ထီထီၣ်ဝဲဒၣ်ကိးမံၤကိးကၢ် ပဝဲတၢ်နီၢ်ကီၢ်ဒီးတၢ်နီၢ်ကီၢ်လၢအခုၣ်ထီၣ်, ဘၣ်ဘျီန့ၣ် တၢ်ဆၢကတီၢ်လၢအဟဲအိၣ်ပှၤ တမံၤတမံၤတကးတကးန့ၣ်, ပမ့ၢ်စူၢ်မ့ၢ်နာ်လၢတၢ်ဘူၣ်တၢ်ဘါ, မ့ၢ်စူၢ်မ့ၢ်နာ်လၢတၢ်ဆံၣ်ဒီးတၢ်ကးဒီးတၢ်တဲဖးလီၤ လၢခံလၢပျၢၤဒီးအတုၤဒၣ်ဝဲန့ၣ်န့ၣ်, တုၤဒၣ်ဝဲန့ၣ်န့ၣ်, လၢ အခုၣ်ထီၣ်အအိၣ်ထီၣ် အန့ၣ်ခဲလၢာ်ခဲဆ့တဲနၤဘၣ်ဃးလၢ တၢ်ဟ့ၣ်လီၤ တၢ်ကတိၤ ဃီဒီးတၢ်ဆိကမိၣ် တၢ်နီၢ်ကီၢ်လၢ ပမၤဒ်လဲၣ် ပအိၣ်စ့ဆိးစ့ အိၣ်မုာ်အိၣ်ခုၣ် သူၣ်သးအိၣ်ဒီးအဂံၢ်အဘါစ့ လၢတၢ်တိစၢၤမၤစၢၤပှၤ တၢ်ကကဲတၢ်ကတိၤဒီးတမံၤဒီး တၢ်ကတိၤလၢ အတိစၢၤပှၤစ့ဘၣ် တၢ်ကိးမံၤကိးကၢ်လၢပန့ၢ်ဘၣ် ပမ့ၢ်သ့ၣ်ညါကတီၤ တၢ်အူတၢ်ကိးမံၤကိးကၢ်လၢပန့ၢ်ဘၣ် ပမ့ၢ်ကတီၤန့ၣ် အကအိၣ်ဒီးပှၤစ့ၢ် အံၤန့ၣ်ကဲတၢ်ကတိၤတမံၤလၢအလီၤဆိကမိၣ်ဘၣ်. တၢ်မံၤဂ့ၤကၢ်ဂ့ၤနီၤ လၢပန့ၢ်ဘၣ် ပမ့ၢ်ကတီၤ ကတီၤဂ့ၤဂ့ၤ အံးဆွဲကွၢ်ဆွဲ ဒီးလၢအကအိၣ်ဒီးပှၤစ့ၢ် အိၣ်ဒီးပှၤထၢ အိၣ်ဒီးပှၤလၢအကဲဘျုးကဲဖှိၣ် ကိးမံၤကိးကၢ် ကိးမံၤဂ့ၤကၢ်ဂ့ၤလၢအအိၣ်ဒီးပှၤ ပန့ၢ်ဘၣ် ပမ့ၢ်တကတီၤဘၣ် ဒီးအအိၣ်ဒီးပှၤတစံၣ်တထၢ အိၣ်ဒီးပှၤတကဲဘျုးကဲဖှိၣ်ဒီးပှၤ ပှၤလၢအတိစၢၤမၤစၢၤတၢ်စ့န့ၣ် တမ့ၢ်ထဲပှၤလၢအတၢ်အိၣ်တၢ်စၢဘၣ်, ဘၣ်ဘျီ ပှၤဖှီၣ်ပှၤညၣ်န့ၣ် အတိစၢၤတၢ်စ့ကီးကၢ် တိစၢၤတၢ်မၤစၢၤတၢ်ဘၣ်မံၤဘၣ်ကၢ် တမ့ၢ်လၢ တၢ်တိစၢၤမၤစၢၤန့ၣ် ကအိၣ်ဒီးထဲကျိၣ်တစ့တကၢ်ဘၣ်. ပှၤဖှီၣ်သံညၣ်သံတၢ်တအိၣ်တၢ်တစၢလၢကျိၣ်လၢစ့ လၢတၢ်ဃၢတၢ်ဃီနီတမံၤဘၣ်. မ့ၢ်တိစၢၤပကဃၢၤစ့အိၣ်က့ၤ, တိစၢၤလၢ အဂံၢ်အဘါ, တိစၢၤလၢတၢ်ပိာ်တၢ်တဲဧါ, အစ့ဘျုးလၢ်ကၢ်, အန့ၣ်တၢ်တိစၢၤမၤစၢၤန့ၣ် တမ့ၢ်ထဲပှၤလၢတၢ်အိၣ်တၢ်စၢဘၣ်, တိစၢၤစ့ကီးကၢ်ဃီ လၢတၢ်ဆၢကတီၢ်လၢ အအိၣ်ဒီးပှၤ လၢအဂ့ၤဂ့ၤဘၣ်ဘျီပသးပနီၣ်, တၢ်ဆၢကတီၢ်လၢအိၣ်ဒီးပှၤလၢအဂ့ၤ, ပသးပနီၣ်လၢပမၤတၢ်လၢအဂ့ၤ, မၤတၢ်လၢအကဲဘျုးကဲဖှိၣ်ဘၣ်ဘျီ တၢ်ဆၢကတီၢ်လဲၤလဲၤလဲၤ, တုၤတၢ်ဆၢကတီၢ်တအိၣ်လၢၤ နီၢ်ဘၣ်က့ၤ တၢ်ဆၢကတီၢ်လၢညါန့ၣ် ပမၤတၢ်န့ၣ်မံၤ ပဂ့ၤမၤဂၤန့ၣ်ကၢ်, တမၤနီတမံၤနီတကၢ်, တုၤလၢတဆၢကတီၢ်တုၤဘျီဒီး ခီပညီဒ်သိး စးဂီၤက့ၤလၢခံဒ်န့ၣ် အန့ၣ်ခါန့ၣ်ဘၣ်ဘျီ အတချုးဘၣ်တၢ်ခံဒီးက့ၤဘၣ် လၢတၢ်န့ၢ်ဘၣ်လၢတၢ်အိၣ်တၢ်ဆိးလၢဟီၣ်ခိၣ်ချၢတဘ့ၣ်န့ၣ် တလီၤလၢ်လၢ်ဘၣ်. ပှၤဂၤန့ၢ်ဘၣ်တၢ်လၢထီၣ်ပှဲၤထီၣ်, ပှၤဂၤန့ၢ်ဘၣ်တၢ်တလၢထီၣ်ပှဲၤထီၣ် မ့ၢ်လၢတၢ်န့ၣ် တဘၣ်ဆါခဲလၢာ်ဘၣ်, တၢ်ဆါခဲလၢာ်တဂ့ၤ, တဘၣ်ဆါခဲလၢာ်ဘၣ်. ခီပညီ သးခုဒီးပှၤလၢအန့ၢ်ဘၣ်တၢ်ဂ့ၤ, နဂၤလဲၣ်န့ၢ်ဘၣ်တၢ်ဂ့ၤ, နဂၤလဲၣ်တိၢ်နီၣ်တၢ်မုာ်တၢ်ခုၣ်ဒီး သူၣ်ခုသးခုဒီး, သူၣ်ခုသးခုဒီး မ့ၢ်တၢ်သူၣ်ခုသးခုဒီး ပကဃုန့ၣ် အကဲတၢ်လၢ အမုာ်အခုၣ်နီၤ, တဒ်သိးတၢ်ဆါခဲဒီး, တၢ်ဆါခဲန့ၣ်ဒီး အကဲတၢ်လီၤအုၣ်လီၤစှၤ နီတမံၤလီၤ. တၢ်ကိးမံၤကိးစၢ်လၢပထံၣ်, တၢ်ကိးမံၤကိးစၢ်လၢပထံၣ်လၢမဲာ်န့ၣ်, ဘၣ်ဘျီတမ့ၢ်တၢ်နီၢ်ကီၢ်ဘၣ်ကစ့က့ၤ, ဘၣ်မံၤဘၣ်စၢ်လၢပနၢ်ဟူလၢပနၢ်ဒၣ်ဝဲအံၤ, အတမ့ၢ်တၢ်နီၢ်ကီၢ်ဘၣ်ကမ့ၢ်က့ၤ ကအိၣ်က့ၤ တဘၣ်ဖျဲးလီၤသူၣ်ဖျဲးလီၤသးလၢတၢ်ဆိကမိၣ်လၢပဆိကမိၣ်ဘၣ်. ဘၣ်ဘျီပထံၣ်တၢ်, ပထံၣ်တၢ်ဟူန့ၣ်မ့ၢ်အိၣ်တခါန့ၣ်ဒီးအကဲတၢ်စူၤလီၤ. တတဲန့ၣ် တမ့ၢ်ဘၣ်စ့က့ၤ, တၢ်ကိးမံၤကိးစၢ်န့ၣ် အမ့ၢ်တလီၤတံၢ်လီၤဆဲးဒံးဘၣ်ဒီး ပတဂ့ၤတိၤတဂ့ၤတဲတလီၤတုၤလီၤခီၣ်တဂ့ၤဖံးဂ့ၤမၤဒံးက့ၤဘၣ်. အန့ၣ်တၢ်အိၣ်တၢ်ဆိကမိၣ်ဆ့ကဟါမးစးဒ်န့ၣ် တၢ်ကိးမံၤကိးစၢ်လၢပလီၤတံၢ်လီၤတံၢ်ဘၣ်ဘျီ, အမုာ်လၢပဟးဂီၤအိၣ်က့ၤ, တၢ်လီၤတံၢ်လီၤတံၢ်မုာ်လၢပဂ့ၤအိၣ်က့ၤ, ပဘၣ်မၤလီၤတံၢ်တၢ်ဒ်လဲၣ်ကလီၤလၢအဂ့ၤ, မၤလီၤတံၢ်ဒ်လဲၣ်ကလီၤလၢအကဲဘျုးကဲဖှိၣ် ဒ်သိးပမၤလီၤတံၢ်ပသးလၢအဂၤ တၢ်မၤဘူၣ်မၤဘါ, မ့ၢ်နၢ်ဟူ တၢ်မၤဘူၣ်မၤဘါဒီးတၢ်မိၣ်လဲၤသး, နၢ်ဟူယွၤအူတူၢ်မုၢ်ထူၣ်လူၤမုၢ်ဃ့ၢ်လူၤန့ၣ်, နၢ်ဟူယွၤအူကွဲမုၢ်ထူၣ်လဲၤမုၢ်ဃ့ၢ်လဲၤ, အန့ၣ်သးအိၣ်န့ၣ်လဲၤ, တန့ၢ်လဲၤဘၣ်တမုာ်ဘၣ်, ဘၣ်ဂၤဒ်သိး တၢ်မၤဘူၣ်, ပမ့ၢ်တန့ၢ်မၤဘူၣ်ဘၣ် သးတမုာ်ဘၣ်, မ့ၢ်မၤဘူၣ်ဒီးတၢ်ဒီးသးမုာ်, အန့ၣ်ဒီးပှၤလီၤတံၢ်လၢအမၤတၢ်အဂ့ၤ, ဒ်သိးပကနၣ်တၢ်သိၣ်တၢ်သီဘၣ်, ပှၤကနၣ်ဝ့တယုၢ်နီၤ, မ့ၢ်န့ၢ်ကနၣ်ဘၣ်ဒီး မုာ်သူၣ်မုာ်သး, မ့ၢ်တန့ၢ်ကနၣ်ဘျီဒီး သူၣ်ကိၢ်သးကိၢ် သူၣ်တမုာ်သးတမုာ်လဲၣ်, အန့ၣ်န့ၣ် ဘၣ်ဃးလၢအဂ့ၤပာ်ဃီ, ပှၤလၢတဂ့ၤန့ၣ်အိၣ်ဒီးယဘၣ်ဘျီ, တနံၤတနံၤန့ၣ် ပန့ၢ်လဲၤ မၤသံမၤဆါတၢ်ဖိဃံဖိဃၢ်န့ၣ် အိၣ်တမုာ်ဧါ, ဘၣ်လဲၤမၤ မၤနီၤအီၣ်တၢ်မူၤတၢ်ကွဲး မ့ၢ်တအီၣ်ဘၣ်ဒီးအိၣ်တမုာ်ဘၣ် ဘၣ်အီၣ်, အန့ၣ်တၢ်လီၤတံၢ်, လီၤတံၢ်, တၢ်လီၤတံၢ်န့ၣ် လီၤတံၢ်အိၣ်ဒီးအဂ့ၤ, လီၤတံၢ်ဒီးအအၢ, အကဲတၢ်မၤဒီးဝဲပှၤကိးလၢဂၤပမၤမၤ, မ့ၢ်တၢ်ကတိၤလၢတၢ်သိၣ်တၢ်သီ ပကိးကမ်, ကမ် ကါကထမ်, အိၣ်ဒီးအဂ့ၤ အိၣ်ဒီးအအၢ သးတိၢ်ထံတခါလီၤ, မ့ၢ်လၢပ တိၢ်ထံလီၤသးနီၣ်ဘၣ်သး, သ့ၣ်ညါလီၤသး, ဘၣ်ဘျီသးတိၢ်ထံမ့ၢ်တိၢ်ဘၣ်န့ၣ် ဘၣ်ဘျီတၢ်လီၤကီလီၤခဲခုထီၣ်ညီကံ, တၢ်တဂ့ၤခုထီၣ်ဒီးခုထီၣ်, တၢ်ဂ့ၤခုထီၣ်ဒီးတခုထီၣ်ဒီး မၤသးဒ်န့ၣ်စ့, ဘၣ်တိၢ်ထံလီၤသးထီဘိ, တၢ်အိၣ်တၢ်ဆိကမိၣ်စ့ၢ်ကီးဟါ, ဘၣ်ဖုလီၢ် မ့ၢ်လၢပတိၢ်နီၣ်တၢ်မုာ်တၢ်ခုၣ်တၢ်မုာ်, တၢ်မုာ်ဘၣ်မံဘၣ်စၢ်န့ၣ် အိၣ်ဒီးပှၤတသ့ၣ်ဘၣ်တထၢဘၣ်, တၢ်မုာ်အိၣ်ဒီးပှၤတသ့ၣ်တထၢဘၣ် မ့ၢ်စၢ် အအိၣ်လၢပသူၣ်ပသးအိၣ် ဘၣ်မံဘၣ်စၢ် ပတိၢ်နီၣ်ပှၤလၢအဂ့ၤတဂၤ အိၣ်ဒီးပှၤတသ့ၣ်တထၢဘၣ်ဒီး မ့ၢ်ဒၣ်တအိၣ်လၢပှၤလၢၤဘၣ် မ့ၢ်စၢ်ဒီး အအိၣ်လၢပသူၣ်ပသး, အအိၣ်လၢပှၤကိးလၢတၢ်တိၢ်န့ၢ် အိၣ်ထီဘိ ပနီၣ်ဘၣ်ခဲလၢာ်ဒီး ပသူၣ်မုာ်သးမုာ်, နီၣ်ဘၣ်ခဲလၢာ်ဒီး သူၣ်ကဖဲသးကဖီ, အိၣ်ဒီးမဲာ်နံၤမဲာ်အ့, အန့ၣ်တၢ်လၢအဂ့ၤန့ၣ်, ဒ်သိးနမၤတၢ်လၢအဂ့ၤ တိၢ်နီၣ်တၢ်ပှၤလၢအဂ့ၤ, မၤဘၣ်ဆိကမိၣ်ထီၣ်ခဲလၢာ်, သူၣ်မုာ်သးမုာ်, တဲထီၣ်ခဲလၢာ်ဒီးသူၣ်မုာ်သးမုာ်, တဒ်သိးလၢတၢ်အၢတၢ်သီ ဆိကမိၣ်ခဲလၢာ်လၢ တၢ်မၤသံမၤဆါမၤနးမၤအၢမၤကိၢ်မၤဂီၤ တၢ်ဒဲးဘူၣ်ဒဲးဘး ဆိကမိၣ်ဒီး သူၣ်တမုာ်သးတမုာ် အန့ၣ်တၢ်အိၣ်တၢ်ဆိးန့ၣ် မုၢ်ဆ့ၣ်ဂီၤဟါန့ၣ် တလိၣ်လၢပကဘၣ်အိၣ်ဒိၣ်အိၣ်ထီဘၣ်နီၤ, တဘၣ်လၢအိၣ်ဒိၣ်အိၣ်ထီ. ပတဲတၢ်လၢအိၣ်နအိၣ်နမၤနသးဖုၣ်ထူၣ် မၤနသးဖှီၣ်န့ၣ် တမ့ၢ်လၢကဲတၢ်လီၤအုၣ်လီၤစၢၤဘၣ်. နစ့အိၣ်နကျိၤအိၣ် နမၤနသးဒ်သိးပှၤဖှီၣ် ဒီးနဖးန့ၢ်အီၤဒီးဂ့ၤ, ပှၤကညီဘၣ်နီၤဒီး ကျိၤဒိၣ်ဒိၣ်ဆံးဆံး မၤသးဒ်သိးပှၤတၢ်အိၣ် အန့ၣ်ဒ်နဖှီၣ်, ပတဲပှၤ